ပဝဲတဟါညါအံၤ ဖုယီၢ်ပရံးသးပှဲၤထံၣ်လၢဃုာ်ဒီးဖုယီၢ်မါန့ၣ်, ကကက, ဟါမၢ်လိၤဝဲသၢ, ဟါတၢ်မၤလိ, ဟါတၢ်မၤလိလံတခီန့ၣ်, တၢ်ပနီၣ်ဘံခီၣ်ဒီးခီၣ်ဆါကွၢ်, တဟါညါအံၤဒ်, မ့ၢ်ညါပှဲၤထံၣ်ကွၢ်, ခါမရၣ်န့ၣ် တအီၣ်တဘၣ်ယဲ, အီၣ်ဘၣ်လၢဖျီၣ်ခံဖိ, အီၣ်ဘၣ်လၢဖျီၣ်ခံဖိအီၤ, ဘံဘံဒီး တဆဲးယီၢ်လီၤ, ဘံဘံ, အခါနအိၣ်ဖဲလဲၣ်, ဘံဘံ, နဆဲးယီၢ်ယဲ, အဝဲအိၣ်လၢမုၢ်ယုၢ်, လၢမုၢ်လံပူၤဧါ, မုၢ်လံပူၤ, နအိၣ်လၢမုၢ်ယုၢ်, နက့ၤလီၤဖဲဃ့ထ့, နက့ၤလီၤဖဲလဲၣ် နတဲမ့ၢ်ကလၢထံဃ့, တဝံၤ, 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 အိၣ်လၢမုၢ်ယုၢ်, နဲနမၤလၢယုၢ်မုၢ်ဧါ ပၢ်က့, မၤနၤလၢယုၢ်ကဒါမုၢ်န့ၣ်, ယမုၢ်, ယုၢ်မုၢ်လီၤ ယၤယုၢ်မုၢ်, ပှၤယဖိသဒါတ့ထီၣ်သးကနၤကလဲၤဖဲလဲၣ်, ကစၢ်ဖိသဒါတၢ်ရဲၣ်တၢ်ကျဲၤနီတမံၤဘၣ် လဲၤမံတတီလီၤ, အဝဲန့ၣ်မတၤလၢအစးလဲၣ်, မ့မ့ၢ်လဲၤလဲၤလဲၤဘၣ်ဒီး, မ့မ့ၢ်လဲၤလဲၤဘၣ်ဒီးလဲၤ, မ့ၢ်ဝဲပှၤဖိသၣ်ပာ်ဒီး ယစူၤဆီ, ဆူဆူ, ဆူဆူ, တဘၣ်လၢၤဘၣ်ရၣ်, ယဖိခွါ, ယဖိသဒါ, ဟါ, တၢ်မုၣ်ကနီၤတပဲၢ်, တၢ်မုၣ်နီၤတပဲၢ် တဆ့ချီမးတကွၢ်လီၤ, အမါလံၤဖးန့ၣ်, အမါန့ၣ်ကလံၤ, မကယၤ ယစံၣ်ဘ့ဘ့မက, တန့ၢ်တၢ်ဆံၣ်ယၤလီၤ, ဆီဟးအိၣ်လၢမုၢ်ဟါအီၤနီၤ, လဲၤဝဲလၢခဲအီၤလၢဟါ, အီအဲအဲ, အီအဲအီ, လီၤမၢဘၣ်န့ၣ်, လီၤမၢဘၣ်န့ၣ်, အထံမုၢ်ကဒါယိ, အိၣ်ဃဲဃဲ, အိၣ်ဃဲဃဲ, ဖဲဖဲဖဲ, ဖဲအီၤလၢဝဲ ဖဲအီၤလၢဝဲ, ဘဲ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 , ဘု အတၢ်လီၤတဲာ်လံဘၣ်ပူၤလီၤထီဒၢ, မ့ၢ်ဖဲ, ဝံၤလၢဖဲ ဖဲตัวผู้ร้อนเนี่ย โดนด้วยนะ မ့ၢ်တလဲၤဖးကအဲၣ်မုၣ်ကနီၤယါလဲၣ်, ဘဲဘဲဘဲ, အီၤလၢဝဲ အီၤလၢဝဲ မ့ၢ်ကအီၤ, မ့ၢ်ကအီၤက့, အဘဲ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 , ဘု, ဘဲ, အိၣ်ခိးခိးတၢ်, ဘၣ်လီၤ, ခဲလၢာ်လံဒၣ်, ခဲလၢာ်လံ, မတၤတဂၤလဲၣ်, မတၤတဂၤလဲၣ်ဘၣ်, အိၣ်လၢမုၢ်ယူၤန့ၣ်, အနံၣ် ဖိလၢတၢ်လီၢ်တၢ်ဒူလီၢ်နီၤ ယွၤဆိၣ်ဂ့ၤဆူၣ်ချ့ ခွါဒိၣ်, Baby, တဲ, နမၤကၢ်န့ၣ်တဂ့ၤ, ယ YouTube ကဟးဂီၤ, ယၤထါစံး แบบนี้ พี่ ทาเสียแบบนี้ baby, YouTube หา YouTube เสียเลย สองครั้งแล้ว เติมมาไม่สีแดงแป๊ะ มันเติมมาให้พี่ โอ้ แบะ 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 เออ ถ้าอย่างนี้ได้อยู่ ถ้าทาเสียแป๊ะ แป๊ะ แป๊ะ อย่างนี้ ဟဲကီး ဟဲကီး မလါန့ၣ်နီၤ မလါကပြောမယ်နော် မလါန့ၣ်နီၤ ပြောမယ်နော် ไม่ต้องมา ไม่ต้อง มาเนาะ มาเองอะ กาเช่เลย เดี๋ยว เฮ้ย เดี๋ยว เข้าไปเนาะ เดี๋ยว เข้าไปเดี๋ยว ไม่ต้องมา เออ น่ะ ไม่ต้องมานะ ไม่ต้องมา น่ะ กาเช่เลย တဂၤတမံၤ တဂၤတမံၤအံၤလီၤ တၢ်အိၣ်မူအံၤမ့ၢ်တမံၤတမံၤ လံကံလံစိ လံကံလံစိ လံကံလံစိန့ၣ် ထူဝဲ မၤယၤလီၤခွါ မတၤလီၤ ဒီးနထိဝဲဖိမ့ၢ်ဧါ ထိဝဲဖိဘၣ် ထိလၢဝဲထွံၣ်ဒီး မတၤလီၤ ไม่ใช่ กด กดที่ไหน กดที่นี่ กดที่นี่ ไม่ต้องกดหรอก กดที่นี่ ไม่รับสาย ไม่รับสายก็ไม่ต้อง ไม่เป็นไร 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 เข้าใจเหรอ ใครวะเนี่ย ถ้าหา อ้าว โทรไปหาแล้วไม่รู้ว่าใคร ไม่รู้ ใครเยอะ ใครเยอะไม่รู้ เออ โอเค โอเค လၢမ့ၢ်လၢ Hello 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 ယနာ်သးဒီးလီၤ စဲးဖိဒီးယၤလၢတဂ့ၤနီၤ လၢခံနီၤ ပှၤဒီးလၢန့ၣ် မ့ၢ်သုးခိၣ် ဟါလၢဂ့ၤ မ့ၢ် မၤဒ်လဲၣ် ပှၤသူလီၤ ပှၤသူ อันนี้สัญญาณไม่ดี สัญญาณไม่มี สัญญาณตาย สัญญาณตาย อันนี้ตะโอ้บา ขอไม่ได้ ขอไม่ได้ อันนี้ KNU KNU တအိၣ်ဘၣ် တအိၣ်ဘၣ် မရှိဘူး KNU KNU ใช่ไหม ไม่รู้ မရှိဘူးလေ မရှိဘူးပဲ လာပြီဟဲ့ လာပြီဟဲ့ လာပါပြီဗျာ လာပါပြီဗျာ ဟဲ့ ဟဲ့ ပပပပပပပ လာပါပြီ ใช่ใช่ใช่ KNU အိၣ်ဆူၣ်ချ့လၢ် လာပါပြီဗျာ လာပါပြီဗျာ ပပပပပ ပကတဲတကိးဒီးပှၤသုးခိၣ်ထံတၢ် အိၣ်ဆူၣ်အိၣ်ချ့လၢ်သုလၢ မ့ၢ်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  မၤသးဒ်လီၤ တၢ်ဒုးတၢ်ယၤအီၤသ့ၣ် မၤသးဝဲၢ်လိာ်သးပဖးလီၤ ယတဲပစိၤဒၣ်ယ ဟါ เขาบอกว่า เขาบอกว่าอะไรนะ เป็นยังไงบ้างข้างล่างอะ အခါနိဖဲလၢ เขายิงกันหรือเปล่า เขาปิ้งกันหรือเปล่า เป็นยังไง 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 เป็นยังไงบ้าง เป็นยังไงบ้าง ဘၣ်လဲၣ်မး စဲးကံ စဲးကံ နၢ်စ့လီၤယၤအံၤ အိၣ်လၢစဲးကံ အိၣ်လၢစဲးကံတီ နဲနအိၣ်လၢကးအံၤ အိၣ်လၢကးအံၤ ယဲခါအံၤ ကအိၣ်လၢကးအံၤလီၤခါအံၤ အိၣ်နီၤ ပှၤတဂၤန့ၣ် အိၣ်ဃူလၢ ကးအံၤစဲးကံ စဲးကံန့ၣ်ယၤလီၤ ပယီၤသုးခိၣ်ဒီတဂၤယၤ ပယီၤနၤ ပှၤခံပူၤ ပှၤတဲကြီန့ၣ် ပယီၤခးနၤ ပယီၤခးထံခိၣ်ထီလီၤ ပယီၤဝဲၢ်ဧါ ပယီၤတဝဲၢ် ပယီၤဝဲၢ်လီၤယဲ ပယီၤဝဲၢ်ပဖးလီၤ ဘၣ်နီၤဘ့ၣ် စးဘံ စးဘံ ပဲသံ ဘၣ်ယိၣ်နီၤဘ့ၣ် အိၣ်တကိးထံၣ်နၤ မသံဘူးလဲၣ် မသံဘူး ကမၣ်နၤမဲာ်ရှဲရှဲလ့ဝဲ, မဲာ်တၢ်ထီၣ်ဖျဲး ကမၣ်နၤမဲာ်, ကမၣ်နၤမဲာ်ရှဲရှဲလ့ဘၣ်ရှဲ, အိၣ်ကိးထံနၤဝဲ အိၣ်ဃဲၤနၤ ကမၣ်ကီကီဝဲ ကမၣ်နၤမဲာ်, ကမၣ်နၤမဲာ်ရှဲရှဲလ့ဝဲ, ပကွဲမးနီၤ အဘဲ, အဘဲ, အိၣ်ကိးတၢ်ချံဒၣ်ဝဲခံ, ဝဲဝဲခံပူၤ, ဝဲခံပူၤ နမၤလၢနအီၣ်ဝံၣ်လံဧါ, ဟဲကီးဆါမလား, ဆါမလား, ပျ့ၢ်မလား, န့ၣ်န့ၣ်ငါန့ၣ်, န့ၣ်န့ၣ်ငါန့ၣ်ပျ့ၢ်မဲာ်, နပတန့ၣ်, တဆဲးဝဲလၢ, တဆဲးဝဲပျ့ၢ်မဲာ်, တဆဲးဒီး လၢခးကလီၤပျ့ၢ်, ဆါတၢ်ဆါအမနၤန့ၣ်, ကမၣ်နၤမဲာ်, ကမၣ်နၤမဲာ်ရှဲရှဲ, ဘၣ်လဲၣ် အိၣ်လၢစးခါပူၤလံ အိၣ်လၢယၤကိာ်, အိၣ်လၢယၤကိာ်မးလံ, ယၤကိာ်မးလံ, နေပြည်တော်, နေပြည်တော်ဘၣ်, အိၣ်လၢနေပြည်တော်ခါအံၤ, ဝဲဒၣ်တမ့ၢ်ဘၣ်ဒၣ်ဝဲဒၣ်, မ့ၢ်အီၣ်လၢ, မ့ၢ်အီၣ်လၢအသူၣ်ဝဲယၤအံၤ မ့ၢ်အီၣ်လၢအသူၣ်, တငယ်ချင်းပဲလေ, မောင်နှမ, မောင်နှမ နကိးကွဲလၢဒၣ်, သူငယ်ချင်းမှာ စာအုပ်ရေ, ဟဲ့, စာအုပ်ရေ ငါးယောက်, ဟဲ့, ပပူၤ, ပပူၤ, အမါ, ပှၤသူကတဲ အဟဲဒီးတဖျၢၣ်ဒီးလံ ထီဒီး ကိးကၢ်, စာအုပ်ရေ ငါးယောက်, ဟဲ့, ပပူၤ, ပပူၤ, ပပူၤ ယၤဒ့ဆါလၢာ်လံ, အန့ၣ်တၢ်ကၢၢ်ဟဲက့ၤ, စာအုပ်ရေ ငါးယောက် ပြန်ခဲ့မယ်, ပပူၤ, ပပူၤ, ယပှ့ၤဆါလၢာ်လံ, အိၣ်တကိးဒီးပှၤသူထံၣ်,